For 25, what God speak to you when you pray? God spoke to me about when you pray, you need to believe. When you believe, you will receive. Two times. Two times. Last night, right? What do you pray? What do you need for the God? What do you talk to God? နဘါထုကဖၣ်လၢကစၢ်ယွၤအိၣ်ဒ်လဲၣ်လၢ နတၢ်အိၣ်မူပူၤလၢ 2025 ကစၢ်ယွၤဟ့ၣ်နၤ. ယအဲၣ်ဒိးမၤစၢၤပှၤလၢအစံးကတၢၢ်လၢပကျါ, အဃိန့ၣ် ယကဘၣ်မၤစၢၤလၢကျဲဒ်လဲၣ်, ဒီး ပှၤတမုာ်ဟဲလၢဟံၣ်ဒီဒူၣ်, ဒီးဟဲ extra bedroom, အဃိန့ၣ် ပလိၣ်ဘၣ် တၢ်သ့ၣ်အါလၢကစၢ်ယွၤစုပူၤလီၤ, ပကျဲၤတၢ်တသ့ဘၣ်, အဃိန့ၣ် ဒီး ဒီဒူၣ်ညါမး တဲဒၣ်တခါတခါတခါလီၤ, တဲခဲလၢာ်, ကစၢ်ယွၤန့ၣ်တဲယၤလၢ နမ့ၢ်ဃ့တၢ်န့ၣ် နမ့ၢ်ဃ့လၢတၢ်နာ်န့ၣ် နကဒိးန့ၢ်ဘၣ်, ယနာ်စဲဃဲးလၢယတၢ်ဃ့အံၤ အဝဲတုၤထီၣ်ဘးလၢကစၢ်ယွၤအအိၣ်လီၤ. ဘၣ်မနုၤလဲၣ်န့ၣ် အဝဲမ့ၢ်တုၤတထီၣ်ဘးန့ၣ် ကစၢ်ယွၤထဲကဟ့ၣ်ယၤတၢ်စံးဆၢဘၣ်မး, အဝဲတုၤထီၣ်ဘးအဃိန့ၣ် ယက့ၤန့ၢ်က့ၤတၢ်စံးဆၢမး, ကစၢ်ယွၤတဲဂ့ၤနၤဒ်လဲၣ် လၢကီၢ်လီၤဝါကျိာ် နဃ့ဘျီဒီးတဲဆၢနၤ, တဲတဝီ, အတဲဝဲခံဝီမး, ဟဲတဲလၢနၢ်ပူၤဧါ, တဲလၢယနၢ်ပူၤလီၤ, ဖဲယမံန့ၣ် အဝဲဟဲလၢယနၢ်န့ၣ် အဝဲတဲယၤ, when you pray, you need to believe. When you believe, you will receive. Two times. အၤမ့ၣ်. ခံဝီမး, တၢ်မံမီၢ်မးဒီး အဝဲဟဲတဲယၤလၢယနၢ်ကပၤထံး, Amen. Thank you for your testimony for 2025. Prophet ဝံမုၣ်ဟူလဒါ. This is prophecy. Amen. Hallelujah. She is prophet, okay? This is prophet. God speak to her all the time when she pray. God answer her prayer right away, right away. When she had a relationship with Jesus, every day when she read Bible, she pray. After God answer her prayer, and God spoke, God speak to the dream, God speak to the vision, and then she will, God answer her prayer. Amen. This is prophet ဝံမုၣ်ဟူလဒါ. Wow. Amen.